Okay နီၤ ဟါလၢအဂ့ၤနီၤ สวัสดี พี่น้องแม่พ่อทุกคน အမုၢ်ဆိပၢၤနီၤ တဟါညါအံၤ တၢ်ဟဲက့ၤနုာ်လီၤလၢ ယ YouTube အ video ပူၤလံနီၤ တဟါညါအံၤဒီးပထံၣ်လိာ်သး ဒီးဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲးနီၤ အမုၢ်ဆိပၢၤ ဒီးတဟါညါအံၤန့ၣ် ယဟဲနီၤ ယအဲၣ်ဒိးဟဲ ခီဖျိလိာ်ကွဲနီၤ တမ့ၢ်ဟဲမၤဒ်တၢ်ဂိၢ်တၢ်ဂၤမံၤဘၣ်နီၤ တလီၤဖး န့ၢ်တဘျုးသီလံမးနီၤ အဃိသတးန့ၣ် ကဟဲ reaction ဝဲဒၣ်တၢ်ဂီၤမူတဘိနီၤ ခီဖျိဒ်သိးတၢ်ဂီၤမူလၢဂၤယကတ့ထီၣ်တ့ထီၣ်န့ၣ် အဝဲ ယတၢ်ဆၢကတီၢ်ဒိၣ်တဂၤ ဘၣ်ဆၣ်သနာ်က့ ယကမၤလၢယက reaction ကဆိယတၢ်ဂီၤမူတဘိနီၤ ဒီးတၢ်ဂီၤမူ ယ reaction တၢ်ဂီၤမူန့ၣ် ကဲဝဲဒၣ်လၢ ခီဖျိတဟါညါအံၤဒီး တၢ်ကၢၣ်တၢ်ကျူမး တၢ်ကီတၢ်ခဲ တပကကွၢ်လိ ပကကွၢ် ဝဲဒၣ်နၢ်မှံနီၤ ပတဲလၢတၢ်ထိမးနီၤ ဝဲတၢ်ထိ ဒီးပကဟ့ၣ်ဂံၢ်ဟ့ၣ်ဘါဝဲဒၣ်ပဝဲနၤယၤကညီဖိနီၤ ဒီးခဲအံၤန့ၣ် ယက reaction ဝဲဒၣ်တၢ်ဂီၤမူမတၤလဲၣ်န့ၣ် ကဲဝဲဒၣ် ယက reaction ဝဲဒၣ် နၢ်မှံနီၤ ပှၤထိတၢ်ဖိလၢကီၢ်ကၠီၣ်တဲၣ်နီၤ လၢအလူၤသးဖျါ လၢအထီၣ်ဖၢမုၢ်ခဲအံၤမးနီၤ လၢဝဲဒၣ်ပကၠီနီၤ ပသ့ၣ်ညါလၢမ့ၢ်ဝဲဒၣ်ပကၠီစံးဘျဲၣ်နီၤ ဒီးပှၤကညီအါဒံအါဂၤထံၣ်ဘၣ်လၢထိန့ၣ် မံၤဒိၣ်သၣ်ဒိၣ်ဖးတၢ်ညါ ဘၣ်ဆၣ်သနာ်က့န့ၣ် လၢပကၠီစံးဘျဲၣ်န့ၣ် အဝဲကဲဝဲခဲမီၢ်ကီးလီၤမးနီၤ တကၠိဖိန့ၣ် အဝဲထိဝဲဒၣ်တဂၤတဂၤတဂၤလီၤန့ၣ် အဝဲ တက့ၢ်ဒၣ်ဆၣ်နၢ်မးနီၤ လၢအနၢၤအဃိသတးန့ၣ် အဝဲကဲထီၣ် ဒီးပကဟ့ၣ်ဂံၢ်ဘါအဃိသတးန့ၣ် ယကဟဲ reaction ဝဲဒၣ်အ video အတၢ်ဂီၤမူတဘိလၢမ့ၢ်ဝဲဒၣ် One Champion နီၤ အဒိလၢထိဝဲဒၣ်လၢ One Champion ဒီးအထိဝဲဒၣ်ဒီး မတၤတဂၤလဲၣ်န့ၣ် အထိဝဲဒၣ်ဒီး Russia မးနီၤ ကဲ Russia လၢအထိဝဲတဂၤအံၤန့ၣ် ပကကွၢ်နီၤ တမ့ၢ်စ့ၢ်ကီးပှၤ ธรรมดา ဘၣ်နီၤ အဝဲမ့ၢ်ဒၣ်ပှၤတဂၤလၢမံၤဟူသၣ်ဖျါ ဒီးမ့ၢ်စ့ၢ်ကီးပှၤတဂၤလၢ ထိဒၣ်မံၤဟူမံၤတဖျၢၣ်အံၤလီၤမးနီၤ အဃိသတးအဝဲထိဝဲနၢၤဂၤတနၢၤဂၤန့ၣ် ကဲ ပကကွၢ်စၢ်ဝဲနီၤ Okay နီၤ ပကစးထီၣ်လဲၤ ကဲ စးထီၣ်နီၤ Okay. Okay နီၤ အဝဲထိဒၣ်န့ၣ် အကဲဝဲဒၣ်လၢ မ့မ့ၢ်လၢစံးဘျဲၣ်နီၤ စံးဘျဲၣ်န့ၣ် အကဲဝဲဒၣ်ပူဖျၢၣ်ခံဂီၤမးနီၤ ပူဖျၢၣ်ခံဂီၤ မ့မ့ၢ်လၢ Russia ဒီးပူဖျၢၣ်ခံဝါနီၤ အဝဲသံခိၣ် ဒီးသ့ၣ်ညါလၢနီၤ တၢ်လၢပှၤကညီဒီးကီၢ်လၢ် အဝဲသ့ၣ်ဝဲလၢကီၢ်လၢ်မး Russia သ့ၣ်ဝဲလၢမုၢ်နီၢ်နီၤ လၢထံကီၢ်ဂၤန့ၣ် ဝဲနံၤကွၢ်လီၤဆီဘၣ်ဃီလီၤ ကဲ ပကကွၢ်ဝဲဒၣ်အဝဲသ့ၣ်အထိဒၣ် အဝဲသ့ၣ်အကွဲးသ့ၣ်တဖၣ်မးနီၤ Okay. Okay နီၤ ဒီပုၢ်ဝဲၢ်သ့ၣ်နီၤ ပှၤထိတၢ်ခံဂၤန့ၣ် အနီၢ်ဒုး တပီဖုၣ်ထီလၢၤဘၣ်ဒိၣ်ဒိၣ်ဘၣ်မးနီၤ အ balance နီၤ balance သီဒီး ပှၤန့ၣ် အဝဲသ့ၣ်ဝဲစုထီခီၣ်ထီခိးဝဲတထံၣ်ထံၣ်နကွၢ်ဂ့ၤမးနီၤ ဒီးတၢ်လၢပှၤထိသ့န့ၣ် ခီပညီပှၤထိသ့န့ၣ် အဝဲသ့ၣ်ထိန့ၣ် တပီဘၣ်ဘၣ်နီၤ တဘၣ်ဘၣ်တထံၣ်ထံၣ်ဒုးကျၢၤစးလၢ်နီၤ ကဲနကွၢ်ကီၢ်လၤဝီကီၢ်လၤတဂၤန့ၣ်က့ တထါမတၤယဲဘၣ်နီၤ ကဲဝဲထိတၢ်န့ၣ်အကွဲး ပာ်ပာ်လဲၤလဲၤမးနီၤ ကဲ ပကဆဲးကွၢ်လီၤနီၤ. ခဲပမ့ၢ်ကွၢ်လၢစံးဘျဲၣ်နီၤ လၢပဝဲကၠီနီၤ ဝဲကၠီစံးဘျဲၣ်ထိန့ၣ် အကဲဝဲဒၣ် အဝဲသ့ၣ်ထိန့ၣ် ခီပညီ တပီအိၣ်ဘူးသးမးနီၤ ခီပညီပူနီၤ တပူသးဘၣ်ဘၣ်မးနီၤ အဝဲသ့ၣ်ထိဝဲခွးမးနီၤ အထိလၢဘူးဘူးသး မ့ၢ်ထိလၢဘူးသးန့ၣ် အကဲဝဲဘၣ်ဒိကဒိကဲမးနီၤ အကဲဝဲထိလၢခွးနီၤ တၢ်လၢခွး ခီပညီပထိလၢပအိၣ်ယံၤလီၤသးတကဲကဲမးနီၤ အကဲနာ်က့မ့ၢ်ဘၣ်တထံၣ်ထံၣ်ဒီးကနၣ်သ့မးနီၤ ဒီးကီၢ်လၤဂၤအံၤ ပကွၢ် အဝဲန့ၣ် အကဲဝဲညီတဂၤလၢ အတပီပူဝါဘၣ်မး တၢ်လၢပူစံးတၢ်န့ၣ် ပှၤထိတနီၤကျါထိဘံဘူဘံဘူသးသးမးနီၤ ဘၣ်ဆၣ်သနာ်က့မ့ၢ်လၢ ဝဲကီၢ်လၤဒီး ပကၠီစံးဘျဲၣ်မး Russia တဂၤအံၤန့ၣ် အဝဲသ့ၣ်ထိတပီပူသးဘၣ် ဘၣ်ဆၣ်သနာ်က့န့ၣ် အဝဲအကွဲးသ့ၣ်တဖၣ်ဂ့ၤမးနီၤ ကဲပဆဲးကွၢ်ဒီးနီၤ. ပှၤနီၤ တခီခီလၢပှၤမံၤဒိၣ်ဒီး ပှၤပျံၤသးဖိန့ၣ်က့ၤကတရးနီၤ ခီပညီ ဒဲးစူၤပီၢ်ကီၢ်သီကလးနီၤ cameraman န့ၣ်က့ၤစိာ်ပြးနီၤ ဒီးဘၣ်မနုၤဃိလဲၣ် ပှၤလၢ ခဲဝဲ ပှၤလၢအဒိတၢ်ဂီၤမူမးနီၤ ပှၤလၢအဒိတၢ်ဂီၤမူန့ၣ် ကဲဝဲတဒိဖျါဝဲဒၣ်ပျံၤသး ပှၤဟ့ၣ်ဂံၢ်ဘါတၢ်ဖိဝဲအါဘၣ်နီၤ ခီဝဲ ကဲဝဲဒၣ်အဝဲသ့ၣ်ဒိဝဲဟ့ၣ်ဝဲဒၣ်လၢအန့ၣ် တဲလၢအကွဲးသ့ၣ်တဖၣ်လၢ ဘၣ်ဃးလၢပှၤထိလၢခံဂၤလီၤမးနီၤ အဃိသတးန့ၣ် ပကွၢ်ပျံၤသးအိၣ်ဆံးအါဆံးအါဒီးပတဲတသ့ဘၣ် နာ်က့ပကနၣ်ဃုာ်လၢကလုၢ် လီၤဆီဒီးဒ်သိးလၢခီဘ့ၣ်ဝဲနီၤ ကီၢ်ပူၤပှၤတၢ်နီၤ. ကဲ ပဝဲစ့ၢ်ကီးလၢတၢ်ဃုတၢ်ဃၢ ဒ်ပမ့ၢ်ဒၣ် ကညီဖိတဂၤ ပကဟ့ၣ်ဂံၢ်ဘါပှၤကညီဖိ ကဲပကလဲၤကွၢ်ဒီးစ့ၢ်ကီးနီၤ. OK နီၤ, ကဲဝဲ ကွၢ်ပှၤခံဂၤန့ၣ် အတပီဘီၣ်ဘၣ် အတပီဃဲၤဘၣ်နီၤ, ကဲဝဲပှၤကညီပတဲလၢ ပမၤထးနးမးနီၤ, အဝဲ ပထံၣ်တပီဒိၣ်တပီထီဘၣ် နာ်က့န့ၣ် အထီဘၣ်သးအဒိဘၣ်သးနီၤ, ကဲဝဲ ပတဲဒ်လဲၣ် အကံလိသ့ၣ်တဖၣ်န့ၣ် ဝဲသီယိာ်မးနီၤ. ကဲ ခဲအံၤကဲဝဲဒၣ်လၢက့အိၣ်ဘှံးတပတီၢ်လံမးနီၤ, first time နီၤ, ကဲပကလဲၤကလၢ second round မးနီၤ, first round ပသးဝံၤ ကဲလၢ second round ကဲပကလဲၤဆဲးကွၢ်ဒီးနီၤ. OK နီၤ, ကဲဝဲတၢ်ဂီၤမူအံၤ ကဲမၤဝဲဖုၣ်မးနီၤ, အဒိၣ်ဝဲအဃိသတးန့ၣ် ကဲပကွၢ်မ့ၢ်တဂၤနၢၤလဲၣ်နီၤ, ကဲဝဲ ပှၤလၢနၢၤတဂၤန့ၣ်န့ၣ် ပကကိးထီၣ်မံၤမးနီၤ, ကဲပကလဲၤကွၢ်ဒီးပှၤ judge နီၤ, ပတဲလၢ judge အဝဲ စံၣ်ညီၣ်ကွီၢ်ဆၢတဲာ်ဝဲနီၤ. OK နီၤ, ခဲအံၤပထံၣ်ဘၣ်လၢပကၠီစၢၤပျဲၢ်န့ၣ် အဝဲနၢၤမးနီၤ, အဝဲနၢၤအဃိသတးန့ၣ် ပှၤသူၣ်ခုသးခုဒီးပှၤတရးရးဒီး ပဝဲဒၣ်အဝဲ လဲၤထီၣ်န့ၣ် တမ့ၢ်ခီပညီလဲၤထီၣ်မတၤဘၣ်နီၤ, အဝဲလဲၤကၤဒီး ဆ့ကညီ, ဆ့ကညီဒီး ပကၤဒီးဆ့ကညီအဃိသတးန့ၣ် အထိန့ၣ်ဒီး ကဲထီၣ်စ့ၢ်ကီးပဝဲဒၣ်လၢယကညီဖိဒီးဂံၢ်တၢ်ဘၣ်ဒိဘၣ်, ကဲပကကွၢ်ဒီးကတၢၢ်နီၤ. OK နီၤ, အဝဲပတၢ်ဂီၤမူဒီးမ့ၢ်ထဲလီၤနီၤ, အကဲဝဲဒၣ် ခီပညီတၢ်ဂီၤမူယံၤန့ၣ်အီၤလၢပှၤဒိးဝဲဒၣ်ဖုၣ်လီၤမးနီၤ, ပှၤဒိးဝဲလၢပတဲလၢနီၢ်နၤအိၣ်ဝဲဒၣ် ပတဲလၢ one two three နီၤ, ကဲဝဲ ကဲဝဲ ယိၣ်ထံနုၢ် ယိၣ်ထံစီၤ ယိၣ်ထံစးမးနီၤ, အိၣ်ဝဲသၢယိၣ်မးနီၤ, သၢယိၣ်ဝံၤမးအဝဲဒၣ်အနၢၤမးနီၤ, အဃိသတးန့ၣ် ခီဖျိလၢယဟံးလၢပှၤဒိးဝဲအဃိသတးန့ၣ်ဒီး ပှၤလၢအချ့လီၤမးနီၤ, ဒီးသုမ့ၢ်အဲၣ်ဒိးကွၢ်လၢ full video ဟီန့ၣ် သုနုာ်လီၤဃုကွၢ်လၢ YouTube ပူၤန့ၣ်နီၤ, သုကိးလၢဒၣ် Muay Thai နီၤ, Muay Thai နီၤ, အဝဲစ့ပျဲၢ်န့ၣ် ဟဲကဒီးတခဲလၢာ်နီၤ, ဖိလၢပ reaction ဒ်သိးလၢပကဒုးအိၣ်ထီၣ်တၢ်ဂီၤမူနီၤ, ဘၣ်မနုၤအဃိလဲၣ် ယဒုးအိၣ်ထီၣ်တၢ်ဂီၤမူဘၣ်န့ၣ် ဖးယံာ်ဒံးမးနီၤ, အဃိသတးန့ၣ် ယကဒုးအိၣ်ထီၣ်တၢ်ဂီၤမူ, ဒီးခါဆူညါခါဆူညါန့ၣ် ယကမၤအါထီၣ်က့ၤမးနီၤ, ဒီး အကဲဝဲ တၢ်လၢပ reaction တၢ်ဂီၤမူဟီဒီး အကဲဝဲအညီတစဲးမးနီၤ, အညီစံးတၢ်ဟီန့ၣ် ခီပညီတမ့ၢ်အညီက့ဘၣ်နီၤ, ကဲဝဲလၢပမၤဝဲချ့တစဲးမးနီၤ, ပတဘၣ်ဟးယံာ်န့ၢ်တၢ်ဂီၤမူတၢ်ဂီၤတၢ်ဂၤဘၣ်ဒီး ပဘၣ်ဒိဘၣ်နီၤ, ပမ့မ့ၢ်လၢပမၤတၢ်ဂီၤမူလၢပကစၢ်ဒၣ်ဝဲ ပတဲ personal နီၤ, အကဲဝဲဒၣ်ပကစၢ်တၢ်ဂီၤမူဟီဒီး ပကဘၣ်ယူးတၢ်ဆၢကတီၢ်ကဲမးနီၤ, အဃိသတးခဲအံၤဒီး ပကၠီစံးပျဲၢ်နီၤ ပှၤသ့ၣ်ညါအီၤအါကမး, ဒီးအဝဲမ့ၢ်စ့ၢ်ကီးပှၤတဂၤလၢ အမံၤဒိၣ်ထီၣ်မံၤဟူသၣ်ဖျါန့ၣ် တမ့ၢ်ယံာ်တရၣ်လဲၣ်ဒံးဘၣ်နီၤ, ကဲဒၣ်ဖဲဒီးအါဒီးကဖဲ 2013 14 ဖဲလီၤနီၤ, ပဝဲလၢညါလၢညါန့ၣ် အကဲဝဲ တထိဝဲဒၣ်ဒ်လီၤနီၤ, ပဘၣ်သ့ၣ်ညါဖဲအဝဲထိဒၣ်, ဒီးအဝဲစ့ၢ်ကီးမ့ၢ်ပှၤကညီဖိတဂၤလၢ ပတဲလၢ တၢ်အိၣ်မူဒ်သိးပှၤနၤပှၤလဲၣ်နီၤ, ဒီးအဝဲမ့ၢ်စ့ၢ်ကီးပှၤကညီဖိလၢအိၣ်လၢကီၢ်ကၠီၣ်တဲၣ်မးနီၤ, ကဲဝဲဒၣ် ကညီဟဲလၢ Thai citizen နီၤ, ကဲဝဲဒၣ်လၢ ကညီလၢအိၣ်လၢကီၢ်ကၠီၣ်တဲၣ်ပူၤ, ဒီးအဝဲမ့ၢ်စ့ၢ်ကီးကီၢ်ကၠီၣ်တဲၣ်ဖိတဂၤ, ဒီးမ့ၢ်စ့ၢ်ကီးပှၤကညီဖိတဂၤ, ဒီးအဃိသတးန့ၣ် ပဝဲပှၤကညီဖိလၢ လၢထံလီၢ်ပူၤ လၢထံလီၢ်ကီၢ်ပူၤမ့ၢ်ဂ့ၤ လၢကီၢ်တဘ့ၣ်ဘ့ၣ်ဂ့ၤနီၤ, ပကဟ့ၣ်ဂံၢ်ဘါသကိး ဒီးလၢဝဲသ့ၣ်မ့ၢ် အမ့ၢ်လဲၤထိဒီးတၢ်လၢခံလံက့ဒီး ပကကဲထီၣ်ဝဲစ့ၢ်ကီးပဂံၢ်သးလၢအဂ့ၤကတၢၢ်မးနီၤ, ဒီးလၢခံန့ၣ်နီၤ ဒီပုၢ်ဝဲၢ်ပၢ် ယကဟဲဒီး reaction ဒီးဝဲဒၣ်လၢပဝဲပှၤကညီဖိလၢ ကီၢ်ပစီတကပၤနီၤ ပှၤလဲၤထိလၢ ဆိကမိၣ်ယကဟဲ reaction ဝဲဒၣ်ပကၠီစိလ့အူ အဝဲထိဖဲမ့ၢ် ဘၣ်မနုၤအဃိလဲၣ် ပကၠီစိလ့အူန့ၣ် အတယံၤဘၣ်န့ၣ် ကထိဒီးတဘျီမးနီၤ, အဃိန့ၣ် ယကဟဲ reaction ဒီးအဝဲကလဲၤထိဒီးသီတဘျီမးနီၤ, အဃိဟါညါအံၤဒ်တၢ်ဂီၤမူဖိတမံၤတၢ်ထဲလီၤမးနီၤ, အိၣ်မုာ်ဆိးပၢၤ အါလၢအဂ့ၤကိးဒံနီၢ်ဂၤဒဲးနီၤ, မ်ယွၤဆိၣ်ဂ့ၤသု, မ်ယွၤမၤလၢမၤပၢၤသုတၢ်မုၢ်လၢ်ကိးဒံနီၢ်ဂၤဒဲးနီၤ, ဒီး မ့ၢ်ယတၢ်ဆၢဂ့ၤဆၢဝါဒီးမ့ၢ်တၢ်ထုကဖၣ်လၢခံတလီၤနီၤ, ထံၣ်လိာ်သးလၢခံဒီးတၢ်ဘျုးနီၤ.